ညါန့ၣ် ပတိၢ်ဘၣ်လၢ ပကထံၣ်လီၤပသးလၢသဝီဖိလၢ စီၤသူၣ်ဖှံသဝီဘၣ်နီၤ. အခံအီၤဒုန့ၣ် ပဘၣ်ဟဲမၤလၢ တၢ်ချၢဒ်န့ၣ် ဘၣ်မတၤလဲၣ်. မုၢ်ဂီၤခီဒီး ပှၤကိးဖိ ပှၤသဝီဖိ ပှၤတဲအီၤဒီး ဟဲက့ၤအိၣ်တဖှိၣ်တကိးလၢသဝီပူၤ ဆီလၢခံသဝီပူၤ ဖဲဒမါယိၤန့ၣ်, အလီၤပဟဲက့ၤလီၤတကိး ပှၤသဝီဖိဟဲက့ၤလီၤကိးလီၤ, ပဟဲက့ၤလီၤတတုၤဒံးဘၣ်, တိၢ်လၢကျဲဒီး ပှၤအိၣ်တီၢ်လၢသဝီပူၤကျါတဲဝဲ ပှၤခးတၢ်သီၣ်တဲဝဲ, ပှၤခးတၢ်သီၣ် သီၣ်ဖျဲလီၤတသ့ၣ်ညါဘၣ်န့ၣ်, အလီၤဒီး အဝဲသ့ၣ်စံၣ်လီၤတဲဝဲ စံၣ်လီၤက့ၤ, ပက့ၤထီၣ်နာ်က့တၢ်မၤ အလီၤပှၤတဲ ပှၤခးတၢ်သီၣ်ဖးယံာ်ကညါလီၤ, တလိၣ်ဒံးဘၣ်တဲဝဲ အလီၤပက့ၤလီၤ လီၤပဟဲက့ၤလီၤအိၣ်ဖှိၣ်တကိးလီၤ, ဟဲက့ၤလီၤ ဟဲက့ၤလီၤနံၤလီၤ, အိၣ်လီၤတယိၣ်ဖိပှၤစူၤပှၤကညီလၢသီလီၤ, ဟဲထီၣ်လၢစကဲကွၢ်ကၠီတဂၤမး, တၢ်မၤယဲဟီတသ့ၣ်ညါအီၤဘၣ် ယတထံၣ်ချုးအီၤဘၣ် ယထံၣ်အီၤယကွၢ်ဖျါတဘျီအံၤလီၤ. အလီၤ အဝဲတဲဝဲလၢတဲဝဲ ဝ့ၢ်လၢ်ဘံ ဝ့ၢ်လၢ်ဘံတဲဝဲန့ၣ်လီၤ, အလီၤဒီး ပှၤစံၣ်တကိးန့ၣ် ပှၤမုၢ်ဝါစံၣ်လီၤ နၤစံၣ်ယၤစံၣ် စံၣ်စံၣ်လဲၤကိးလီၤ, တဲလၢပယီၤသုးဟဲနုာ်လီၤ မ့ၢ်မ့ၢ် ကမ့ၢ်ယဲန့ၣ် အဃိသတးန့ၣ် အလီၤဒီး နၤစံၣ်ယၤစံၣ်စံၣ်လီၤ ပစံၣ်တကိးန့ၣ်, အလီၤဒီး အလီၤခဲအံၤ ဖုသ့ၣ်မး တဲဝဲလၢတဲဝဲ တၢ်အိၣ်ဖှိၣ်မၤလၢသဝီသ့ၣ်ဘၣ် ပလဲၤမၤတဝီသီ တၢ်မၤပဟဲတိၢ်လီၤ ဖဲကၠီၤပူၣ်ထီၣ်ဖဲအံၤလီၤဒီး ပလဲၤတတိၢ်လၢ တဝီသီဘၣ် ပမၤ နါကၠိဖဲအံၤ ဖဲမၤတဲလၢပှၢ်ပူၤဖဲန့ၣ် အဃိသတးန့ၣ် မ့ၢ်မ့ၢ်မ့ၢ်. လိၣ်လဲၣ် လိၣ်လဲၣ်. တၢ်ကလၢသူသဝီဖဲလဲၣ်ခါ ပတဲတ့ၢ်ဒံးဘၣ်, ပယီၤလၢဝဲမၤမၤလီၤ, တယံာ်ဘၣ် မ့ၢ်ကတီၢ်လီၤတဲဘၣ်တဲဘၣ်ဘၣ်, အဃိန့ၣ် တၢ်တဘျီညါန့ၣ် ပတဲမးလၢ ယံဒိၣ်စဲးဖိမး, အဃိန့ၣ် အဝဲပှၤမၤစၢၤဒုဒုသး, ဆိကမိၣ်လၢ ဒ်သိးလၢတီလၢဂီၢ်သ့ဒံး မ့ၢ်လိၣ်ဒီး ပှၤမၤစၢၤအိၣ်ဒံး မ့ၢ်ခိၣ်တဲ မၤအီၤတဲဒၣ်, တၢ်အိၣ်တၢ်အိၣ်ဒံးတအိၣ်ဘၣ တၢ်လီၢ်ခံက့ၤဆၢထၢၣ်.